ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်မိၢ်ပၢ်သရၣ်သမါ, တနံၤညါအံၤဒီး လါစဲးပထ့ဘၢၣ်ထီၣ်ထီၣ်ဝဲ 16 သီနီၤ, 2022 နံၣ်အနံၤ, ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. အဆိဒီးမ်ယွၤလၢအမူဝဲတဂၤ, ကဆိၣ်ဂ့ၤဆိၣ်ဝါဘၣ် မိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီး ပှၤလၢအကွၢ်ဘၣ်ယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. ဒီးတနံၤညါန့ၣ် ယကတဲဘၣ်တၢ်ကစီၣ်လၢ တၢ်ဒုးကစီၣ်ခံခါလၢာ်လီၤနီၤ. တၢ်ဒုးကစီၣ်လၢ ရခၢၣ်ကီၢ်စဲၣ်တၢ်ဒုးကစီၣ်နီၤ, ဒီးပဝဲဒၣ် ကညီကီၢ်စဲၣ်ဖးအါမ့ၢ်ပှၤလဲၤတြီ drone အတၢ်ကစီၣ်န့ၣ်လီၤ. တဲဝဲဒၣ် ပလက်ဝရှိနီၤ စစ်ကောင်စီတပ်စခန်းတစ်ခုကို AA တိုက်ခိုက်နီၤ. AA သုးမုၢ်ဒိၣ်ဒီး ရခၢၣ်သုးမုၢ်ဒိၣ်န့ၣ် လဲၤထီၣ်ခးသ့ထီၣ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်လံနီၤ. အသုးခိၣ်လၢမဟါ အခိၣ်ဒိၣ်တဂၤလၢ နိုင်ငံခြားရေးဝန်ကြီး န့ၣ် လဲၤဟးဝဲလၢတဲ အဝဲဒၣ် UWSA န့ၣ် လၢဝၣ်အိၣ်နီၤ, လဲၤဟးဝဲဖဲတၢ်ကစီၣ်ဟးထီၣ်မဟါန့ၣ် ခဲအံၤဟဲက့ၤဒံးဘျီလဲၣ်နီၤ, လဲၤတဲတက့ၢ်လဲၤတကိးဒီးလၢတၢ်လီၢ်ခံန့ၣ် အသုးမုၢ်သံၣ်ဘိန့ၣ် ထီၣ်သ့ဒၣ်သုးမီၤစိရိၤစခန်းဖျၢၣ်လံနီၤ, မ့ၢ်ထီၣ်သ့စခန်းဒီးကဘီယူၤန့ၣ်ဟဲလီၤမးနီၤ. တဲဝဲဒၣ် ချီကီၢ်စဲၣ် ပလက်ဝကီၢ်ဆၣ်နီၤ, ဒုၣ်ဒါသုးမီၤစိရိၤ အသုးကလၢၤတဖျၢၣ် အသုးကလၢၤတဖျၢၣ်နီၤ, ဖဲ 15 သီ 9 လါ 2022 ဂီၤခီအဆၢကတီၢ် AA ရခၢၣ်သုးမုၢ်ဒိၣ်နုာ်လီၤခးဝဲန့ၣ် ပှၤလၢဘူးလိာ်သးဒီး AA တဂၤ တဲပၠးဘၣ်ဝဲ DVB တၢ်ကစီၣ်သန့န့ၣ်လီၤ. တၢ်အဝဲဒၣ် အလဲၤဒုးတၢ်စခန်းမးလၢ မတၤ 40 စခန်းဂ့ၤလၢ အဝဲဒၣ် ဗျူဟာကုန်း န့ၣ်တလါန့ၣ် အကဲအသးလၢ ချင်းကီၢ်စဲၣ်ပူၤခဲလၢာ်နီၤ. အမၤသးဆိပဝဲဒၣ် ကီၢ်သူလ့ၤဟီၣ်ကဝီၤ ဒ်သိးပတဲ တလၢၤကီၢ်စဲၣ်န့ၣ်နီၤ, တလၢၤကီၢ်စဲၣ် ဒ်သိးတဲ သထိးအဘံလ့အတၢ်ကျါန့ၣ် တလၢၤကီၢ်စဲၣ်နာ်က့န့ၣ် အအိၣ်လၢဝဲဒၣ် ယမ့ၢ်အအိၣ်လၢဝဲဒၣ် ကီၢ်သူလ့ၤဟီၣ်ကဝီၤပူၤမး သုးက့တၢ်ဟီၣ်ကဝီၤဒီးနီၤ, အနာ်က့ဘၣ်ဒီး အတၢ်န့ၣ်ကစၢ်န့ၣ်ဘၣ်ဒီး အတၢ်န့ၣ်ကစၢ်န့ၣ်လီၤနီၤ, အကဲလၢချီကီၢ်စဲၣ်ပူၤ, ဘၣ်ဆၣ်နာ်က့န့ၣ် ချီတအိၣ်နီတဂၤန့ၣ် အိၣ်လၢ AA ဒီး AA ဘၣ်လၢဒုးဝဲန့ၣ်နီၤ, အတၢ်ကလဲၤသးယဆိကမိၣ်နီၤ. တဲချီကီၢ်စဲၣ် ပလက်ဝကီၢ်ဆၣ်မးနီၤ ကိးဒကိးဝဲဒ်န့ၣ်, အတၢ်နာ်က့န့ၣ် ဘၣ်လၢ AA တၢ်ပၢလီၤနီၤ, ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်မး စစ်စခန်းတဖျၢၣ်န့ၣ် ဖဲ 15 သီ 9 လါ 2022 နံၣ် ဂီၤခီအဆၢကတီၢ်န့ၣ် ရခၢၣ်သုးမုၢ်ဒိၣ်တဖၣ်န့ၣ် နုာ်လီၤဒုးခးဝဲဒီး ပှၤလၢအဘူးတံၢ်ဘူးလိာ်သးဒီး အဝဲ AA တဂၤဒီး တဲပၠးဘၣ်ဝဲဒၣ် DVB အတၢ်ကစီၣ်သန့န့ၣ်လီၤ. ပလက်ဝကီၢ်ဆၣ်ဒီး ပလက်ဝကီၢ်ဆၣ် တဲမဝၣ်သဝီကီးထံးန့ၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်အံၤန့ၣ် ဖဲတနံၤညါအံၤ 15 သီ 9 လါ 2022 နံၣ်နီၤ AA ရခၢၣ်သုးမုၢ်ဒိၣ် နုာ်လီၤဒုးခးဝဲအဃိန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ် ဒီးဆူၣ်ဆူၣ်ကလဲာ်န့ၣ်စံးဝဲန့ၣ်လီၤ. တၢ်ဒုးကဲထီၣ်န့ၣ် ဖးဒိၣ်ကံဘျီဒီး ဖးဆူၣ်ညါမးနီၤ, တၢ်ဒုးကဲထီၣ်ယါန့ၣ်အဃိန့ၣ် အဝဲဒၣ်သုးမီၤစိရိၤအသုးကလၢၤဖျၢၣ်န့ၣ် အတၢ်လီၤဝဲန့ၣ်လီၤ တဲဝဲဒၣ်. တၢ်လၢတၢ်ဒုးကဲထီၣ်ဝဲအသိးဒီး ဒုၣ်ဒါသုးမီၤစိရိၤအံၤန့ၣ် အဝဲဒၣ်အသုးကလၢၤအိၣ်တဖျၢၣ်လၢကိးဝဲလၢ မံဝါဗျူဟာကုန်း နီၤ, ဒီးတဒၣ် တင်းမသဝီဂီၤထံးတဒၣ်, အဝဲဒၣ် မံဝါဗျူဟာကုန်း အသုးကလၢၤတဖျၢၣ်ဒီး အိၣ်ဘူးလိာ်သးဒီးတဲ တင်းမသဝီဂီၤထံး ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်အံၤန့ၣ်တဒၣ်, အသုးကလၢၤဆီလီၤအသးသ့ၣ်ခံဖျၢၣ်အံၤန့ၣ် အဝဲဒၣ်ဆီလီၤအသးလၢအကိးဝဲလၢ ဗျူဟာကုန်း နီၤ, အကဲ ဗျူဟာကုန်း သုးကလၢၤတကပၤန့ၣ် ခးစၢၤလီၤဝဲကျိဖးဒိၣ်လၢတၢ်ဒုးကဲထီၣ်ဝဲလၢပတဲမုၢ်ကိၣ်လၢ တၢ်လီၢ်တတီၤန့ၣ်မး လၢ တၢ်ဒုးပထီၣ်သ့ဝဲစခါတီၤန့ၣ် အဝဲသ့ၣ်အိၣ်တၢ်လီၢ်ခါန့ၣ် ခးလီၤစၢၤဝဲကျိဖးဒိၣ်န့ၣ် လက်နက်ကြီးပစ်ကူ မးနီၤ, ဒီးတဒၣ် ကဘီယူၤ နာ်က့န့ၣ် ဟဲစစ်ကူ မးနီၤ, ဟဲခးစၢၤဝဲဒၣ် တၢ်လီၤဒီးမ့ၣ်ပိၢ်န့ၣ်စံးဝဲန့ၣ်လီၤ. တၢ်ဒုးမ့ၢ်ကဲထီၣ်ဖဲပလဲၣ်တၢ်တတီၤန့ၣ် ကဘီယူၤန့ၣ်ဟဲဘျီဟါမးနီၤ, ဟဲလၢကဘီယူၤဟဲတၢၤလီၤစၢၤမ့ၣ်ပိၢ်ဟဲခးလီၤဝဲနီၤ helicopter န့ၣ်ဝဲဒၣ်နီၤ. ဒီးတဒၣ် ပလဲၣ်ဝါလီၢ်ကဝီၤဖိတဂၤစံးဝဲဒၣ်, စးထီၣ်ဖဲတဂီၤညါအံၤလၢ တဲမဝၣ် လၢတဲမဝၣ်တကပၤန့ၣ်တဒၣ် နၢ်ဟူဘၣ်ဝဲ ကျိဖးဒိၣ်ကျိဖိသီၣ်ဝဲအါအါဂီၢ်ဂီၢ် အဆၢတတဲာ်ဘၣ်န့ၣ်လီၤ. ဒီးကဘီယူၤ helicopter ဒီးယူၤဆှၣ်တရံးဝဲ ဒီးခးလီၤဝဲတၢ်သ သီၣ်ဝဲန့ၣ်နၢ်ဟူဘၣ်ဝဲန့ၣ်လီၤနီၤ. ပလဲၤဝဲလီၢ်ကဝီၤဖိတဂၤန့ၣ် အဝဲ စံးဘၣ်ဝဲဒၣ် တဲပၠးဝဲနီၤ ဖဲတဂီၤညါအံၤန့ၣ်တဒၣ် လၢတဲမီၢ်ဝါတကပၤန့ၣ် နၢ်ဟူဝဲကျိဖးဒိၣ်ဒီးသီၣ် ကျိဖိဒီးသီၣ် သီၣ်ဝဲအါအါဂီၢ်ဂီၢ်ဒီးအဆၢတတဲာ်ဘၣ်န့ၣ်လီၤနီၤ. ကဘီယူၤနာ်က့န့ၣ် ကဘီယူၤ helicopter နာ်က့န့ၣ် ဟဲဆှၣ်တရံးတၢ် ဟဲခးလီၤတၢ်သီၣ်ဝဲန့ၣ် အဝဲနၢ်ဟူဘၣ်ဝဲန့ၣ်ဒီး တဲပၠးဘၣ်ဝဲန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် တဲမီၢ်ဝါသုးကလၢၤအံၤန့ၣ်ဒၣ် AA ထီၣ်သ့န့ၢ်ဝဲလံန့ၣ်ဒီး နၢ်ဟူဘၣ်ဝဲတၢ်ကစီၣ်န့ၣ်လီၤနီၤ. လီၢ်ကဝီၤဖိတဂၤန့ၣ် အဝဲတဲပၠးဝဲလၢ တဲမီၢ်ဝါသုးကလၢၤတဖျၢၣ်နာ်က့န့ၣ် AA သ့ၣ်တဖၣ်န့ၣ် ထီၣ်မၤန့ၢ်ဝဲလံလီၤနီၤဒၣ် လီၤတဲပၠးဝဲတၢ်ကစီၣ်န့ၣ်လီၤနီၤ. ဒီးခံခီခံကပၤတၢ်ဒုးအံၤန့ၣ်ဒၣ် AA တကပၤနာ်က့န့ၣ် တထုးထီၣ်ရၤလီၤဝဲတၢ်ကစီၣ်ဒံးက့ဘၣ်ဒီး လၢဒုၣ်ဒါသုးမီၤစိရိၤတကပၤနာ်က့ တထုးထီၣ်ရၤလီၤတၢ်ကစီၣ်စ့ၢ်ကီးဒံးဘၣ်န့ၣ်လီၤ. မ့မ့ၢ်လၢဒုၣ်ဒါသုးမီၤစိရိၤန့ၣ် အကထုးထီၣ်ရၤလီၤဝဲတၢ်ကစီၣ်န့ၣ် တနၢ်ဟူဒီဘျီဘၣ်နီၤ. ပှၤထီၣ်သ့န့ၢ်အစခါဘျီန့ၣ် အကစၢ်န့ၣ် စီၤမ့ၣ်ထိၣ်န့ၣ် တသ့ၣ်ညါလၢၤဘၣ်. အိၣ်လီၤလၢ တၢ်ကစီၣ်သန့ဖိတစိၤ ပဟဲတဲတၢ်ကျါန့ၣ် အဝဲတဲလီၤဝဲမးနီၤ. ဒ်သိးမဟါပှၤထီၣ်သ့အစခါ အဝဲ တၢ်တတီၤန့ၣ်ဒီး လၢကိးလၢ 3-5 နံၣ် အဒၣ်တၢ်စခါတဖျၢၣ်န့ၣ် ပှၤသံပှၤဆါကျါန့ၣ် အမၤဘူၣ်ဝဲတနံၤညါဘၣ် လီၤလၢအဝဲဒၣ် အလီၤဝဲလၢ Face Line ပူၤန့ၣ်မး အဖ့လိာ်သးမးနီၤ. အဖ့လိာ်သးလၢ Facebook မတၤန့ၣ် Facebook ဘၣ်ဒိဝဲလီၤပလီၤဝဲမး တဲဝဲသုးတဂၤန့ၣ် အတၢ်လီၤမၤဝဲလၢန့ၣ်လီၤမးနီၤ လီၤလၢတဲ သုးတခါတဖျၢၣ်န့ၣ်နီၤ အတၢ်လီၤဖဲန့ၣ်ဒီးမၤဘူၣ်က့ၤဝဲတနံၤညါနီၤ လီၤလၢ Face တနံၤညါ ပပျးလီၤဝဲဒၣ်အ Facebook နီၤ. အဝဲလၢမ့မ့ၢ်လၢ စီၤမ့လိန့ၣ် တသ့ၣ်ညါနီတဘျီလၢၤဘၣ်နီၤ, သ့ၣ်ညါတဘူၣ်လၢၤဘၣ်. အခ့အပှၤန့ၣ် အဆူၣ်တၢ်ဒုးန့ၣ် တဲလံမးနီၤ အၢၣ်လီၤသးလံ တဘျီန့ၣ် ပာ်ကမၣ်လီၤကဒၢ လီၤကထၢဒီးဝဲလၢနတဲလၢ အဝဲဒၣ်အသုးမုၢ်သံၣ်ဘိန့ၣ်လီၤနီၤ. အတၢ်ကစီၣ်ယနၢ်ဟူဘၣ် နကနၣ်လီၤဆါသးရၣ် အဝဲ တဲဝဲဒၣ် သုးမီၢ်ညါဒီးကဲသုးဒီးအသံတဘူၣ်မးဒီး အသံတဘူၣ်ဒီးထီၣ်တၢ်တဘူၣ်ဒီး ကန့ၣ်အဃိဒီး အဝဲဒၣ်ထီၣ်တၢ်ကန့ၢ်ဧါ တဲန့ၣ်မး တဲဝဲလၢ အယံၤဆ့ၣ်လိာ်မး အဲၣ်ဒိးတဲဘၣ်အသုးမုၢ်သံၣ်ဘိန့ၣ် ကန့ၣ်အဃိဒီးတဲလီၤ အဝဲဒၣ်သုးဖဲမဟါ သိထၣ်ကွ့ၢ်ဖဲန့ၣ်တဲ သုး ခမရ 102 နီၤ, ခမရ 102 သုးရ့ၣ်တရ့ၣ်န့ၣ် ပာ်လီၤကွံာ်တၢ်စုကဝဲၤကၠီဒီး အသုးရ့ၣ်ခိၣ်န့ၣ်သံနီၤ ပဒိၣ်လၢသုးရ့ၣ်ခိၣ်ခံဒီး ပာ်လီၤကွံာ်တၢ်စုကဝဲၤလၢအဗျူဟာမှူးမဲာ်ညါဒီးကကဲယဲန့ၣ်ကိးဂၤန့ၣ် တဘျီသ အဗျူဟာမှူးန့ၣ် တၢ်ဃ့ကညးက့ၤဘျီဒီး ပာ်က့ၤလၢဟီၣ်ကီၢ်ထံးမး တမၢဝဲဒၣ်လဲၤထီၣ်တၢ်မဲာ်ညါလၢၤဘၣ် ကမၢဝဲဒၣ်သုးလၢအဂၤန့ၣ် တၢ်ဟဲသုးရ့ၣ်တစှၤဂၤ သုးရ့ၣ်တဲဆၣ်လဲၣ် သုးရ့ၣ် 17 ဘ့ၣ်ညါဒီး ဟဲထီၣ်အိၣ်ဖဲန့ၣ် ဒီးတၢ်ကစီၣ်တခါမ့ၢ်လၢ AA န့ၣ် ထီၣ်ဒုးခးဖျိးထီၣ်ဝဲဒၣ် ဒုၣ်ဒါသုးကလၢၤစခါဖျၢၣ်လံနီၤ အယုၢ်ကိးဝဲမံၤမကိၣ်န့ၣ်လၢ အဝဲဒၣ် သုးစခါဖျၢၣ်န့ၣ် ပှၤမ့ၢ်ချံကွံာ်ကွၢ်ကွၢ်က့ၤတဖျါလၢနၤ လၢပလဲဝါန့ၣ် လၢပလဲဝါကီၢ်ဆၣ် အဒုၣ်ဒါသုးမီၤစိရိၤသုးစခါဖျၢၣ်န့ၣ် လီၤခးဝဲန့ၣ် အတၢ်န့ၣ်လံလီၤဒီး အဝဲဒၣ်လၢ DVB တဂၤ အဝဲဒၣ်တဲပၠးဝဲ DVB တၢ်ကစီၣ်န့ၣ်ဒီး သုးစခါဖျၢၣ်န့ၣ် မၤန့ၢ်ဝဲလံမးနီၤ တဲမဝ အဝဲဒၣ်သုးစခါဖျၢၣ်န့ၣ် အမံၤလၢတဲမဝ တဲမဝသုးကလၢၤဖျၢၣ်န့ၣ် ထီၣ်မၤန့ၢ်ဝဲလံလီၤန့ၣ် တဘျီယကတဲပၠးဒီးတၢ်ကစီၣ်တခါ ဘၣ်ဃးလၢဝဲဒၣ်ကညီကီၢ်စဲၣ်နီၤ ဖဲဖၣ်အၣ်ဝ့ၢ်ပူၤန့ၣ်လီၤ. တဲဝဲ ဖၣ်အၣ်မြို့ရှိတဲ့ တပ်စခန်းအပေါ် drone တစ်စင်းပျံသန်းသည်ဟုဆိုကာ သေနတ်ပစ်ခတ်ပြီးနောက် အရပ်သားနှစ်ဦးကို ဖမ်းဆီးတာ ဖဲဖၣ်အၣ်ဝ့ၢ်ပူၤဝဲဒၣ် တၢ်မၤန့ၢ်န့ၢ် အန့ၣ်ဒၣ် သုးစခါန့ၣ် အိၣ်လၢဝ့ၢ်ပူၤန့ၣ် အိၣ်တဘျုးတီၤညါနီၤ, အိၣ်ဖဲဝ့ၢ်ပူၤန့ၣ် အိၣ်က့ၤအိၣ်လၢ ဝ့ၢ်ချၢဃံန့ၣ် အိၣ်က့ၤ နထီၣ်ဒီးသုးတီၤကလ့လၢနပၤန့ၣ် သုးခဲလၢာ်လဲၣ်, ပယီၤသုးန့ၣ် အိၣ်တၢ်လီၢ်န့ၣ်, မ့ၢ်ဝ့ၢ်ပူၤန့ၣ် အိၣ်ဝဲ ဖဲတၢ်မၤန့ၢ်န့ၢ်ဖဲ အဘူးဒီးဝဲဒၣ်ကါက့ၤ, ကါက့ၤလီၢ်လံၤမး ကါက့ၤအသီဃီန့ၣ် အိၣ်ဖဲလဲၣ်တီၤတညါလၢၤဘၣ် ကါက့ၤလီၢ်လံၤ ကါက့ၤအသီ, အစ့ၢ်စခါန့ၣ် အိၣ်ဖဲန့ၣ် ဖဲနဟဲလီၤလၢ လူၢ်ပျဲၢ်ဘၣ် နဟဲလီၤ နကျဲတိထီၣ်န့ၣ်ဘျီ နဃၣ်နခိၣ်တကဲ နလီၤဖဲန့ၣ် တၢ်ကပၤန့ၣ် သုးတၢ်ကတၢၢ်တၢၢ်ဒီးဖးထီၣ်ကံညါန့ၣ် တဲဝဲဒၣ် ဖးအါဝ့ၢ်ဖီခိၣ်န့ၣ်နီၤ ဖဲဖးအါဝ့ၢ်န့ၣ် အဝဲဒၣ်တၢ်စခါ အဝဲဒၣ်လၢ ဒုၣ်ဒါသုးမီၤစိရိၤအသုးကလၢၤန့ၣ် အဝဲဒၣ် drone ကဘီယူၤဖိတဘ့ၣ်မးနီၤ အဝဲဒၣ်ကဘီယူၤဖိလီၤမး drone န့ၣ် ကဘီယူၤဖိတဘ့ၣ်န့ၣ် ဟဲယူၤဝဲလၢနတဲ စခါဖျၢၣ်ဖီခိၣ်လီၤန့ၣ် နတဲဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲန့ၣ် သ့ၣ်ညါဝဲလီၤဒီးခးဝဲဒီးကျိနီၤ ဘၣ်ဒီး drone န့ၣ် ဟဲဆှၣ်ထီၣ်လၢၤဝဲဒီး တမ့ၢ်ဟဲတၢၤလီၤမ့ၣ်ပိၢ်ဒံးဘၣ် မ့ၢ်တၢၤလီၤမ့ၣ်ပိၢ်န့ၣ် ဟဲတုၤဒုးတၢၤလီၤဝဲချုးလီၤအသးနီၤ ဘၣ်လၢကဟဲဃုသ့ၣ်ညါတၢ်ဆှၣ်တၢ်နီၤ ဟဲလၢမုၢ်နၤခီက့ၤဘၣ်ဒီးနီၤ ကန့ၣ်အဃိန့ၣ် အဝဲဒၣ်ခးဝဲတကျိဘျီဒီး ဟးဃုခးဝဲလီၤန့ၣ် ဟးလူၤဖီၣ်ဝဲချုးဒီးတဝီဖိခံဂၤတဂၤ အတၢ်ကစီၣ်န့ၣ်လီၤ. တၢ်ကမၤသးဒ်လဲၣ် ပကတဲကွၢ်ဒီးတၢ်ကစီၣ် အမိၢ်ပှၢ်နီၤ. တၢ်ကစီၣ်န့ၣ်ဖီၣ်လီၤဝဲဖဲတနံၤညါခဲလၢာ်နီၤ September 15 သီ 2022 နံၣ် အဝဲဒၣ် KIC မ့ၢ်ပှၤကညီတၢ်ကစီၣ်န့ၣ် အါတက့ၢ်လၢ KIC ဖီၣ်လီၤဆိမးနီၤ. တဲဝဲကညီကီၢ်စဲၣ်ဖၣ်ဝ့ၢ်ပူၤနီၤ ဒုၣ်ဒါသုးမီၤစိရိၤအသုးကလၢၤအဖီခိၣ်နီၤ drone ကဘီယူၤဖိယူၤဝဲလၢအသုးကလၢၤဖီခိၣ်အဃိဒီး ဒုၣ်ဒါသုးမီၤစိရိၤန့ၣ် ခးဝဲဒီးကျိ ပှၤလၢအအိၣ်ဘူးဒီးတၢ်လီၢ်ဖဲန့ၣ် ပှၤဖီၣ်ဝဲသဝီဖိခံဂၤန့ၣ်ဒၣ် ဖၣ်အၣ်ဝ့ၢ်လီၢ်ကဝီၤဖိတဂၤစံးဝဲန့ၣ်လီၤ. ကဘီယူၤ drone ဖိန့ၣ် ကဘၣ်ကဲဆှၣ်ဒီးလၢအဝဲဒၣ်အစခါဖီခိၣ်ဒီးန့ၣ်မး စခါဖီခိၣ်လီၤဒီးအဝဲသ့ၣ်ညါဆိဝဲဒီး သ့ၣ်ညါဝဲဒီးခးဝဲန့ၣ် ခးဝဲဘျီဒီး အဝဲလူၤခးဘျီဒီး လဲၤထီၣ်တၢ်ကျဲဃံဒုၣ်ဒါဒီး တိၢ်ကီၢ်ဒီးလၢန့ၣ် ပှၤသဝီဖိခံဂၤဒီးဖီၣ်လိာ်ဝဲန့ၣ်နီၤ. အဝဲဒၣ်ဖၣ်အၣ်ဝ့ၢ်ဖိတဂၤဒီး တဲပၠးဝဲန့ၣ်မးနီၤ စံးဝဲန့ၣ်လီၤနီၤ. ဖၣ်အၣ်ကဝီၤဒ့ခွံယဲၢ်တဂၤ ဖၣ်အၣ်ကဝီၤဒ့ခွံ သ့ၣ်ဒီးကၠံ အလီၢ်ခံတကပၤန့ၣ်ဒၣ် ဒုၣ်ဒါသုးမီၤစိရိၤ တပ်မ 22 သုးတီၤဖီလာ် ခမရ 151 နီၤ ပှၤဘှီက့ၤကျိသုးကလၢၤဖၢခိၣ် အဒၣ် ဖဲ 13 သီ 9 လါ 2022 နံၣ်န့ၣ် ဂီၤခီ 8 နၣ်ရံၣ် ဂီၤခီမးတခါ ဂီၤခီ 8 နၣ်ရံၣ်အဆၢကတီၢ်ဒၣ် drone ကဘီယူၤဖိတဘ့ၣ်န့ၣ် ယူၤဝဲဖဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် ခးဝဲဒီးကျိအထံၣ် 20 လူၤခးဝဲဝံၤအလီၢ်ခံနီၤ ဖဲအဘူးလိာ်သးဒီးတၢ်လီၢ်ဖဲန့ၣ်န့ၣ် ဖီၣ်န့ၢ်ဝဲသဝီဖိခံဂၤ က့ၤကိးနုာ်ဝဲဆူသုးကလၢၤအပူၤန့ၣ် ဝ့ၢ်လီၢ်ကဝီၤဖိတဂၤစံးဝဲန့ၣ်လီၤ. တၢ်ကဲထီၣ်သးန့ၣ် ဖဲ 13 သီ 9 လါ 2022 နံၣ် ဂီၤခီနီၤ တမ့ၢ်မုၢ်နၤခီဘၣ်နီၤ ဂီၤခီ 8 နၣ်ရံၣ် အဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် ထံၣ်ဝဲလၢ drone ဖိတဘ့ၣ်ဟဲယူၤလၢအဝဲဒၣ်အသုးကလၢၤဖီခိၣ်လီၤ ခးလူၤခးဝဲဒၣ်ကျိန့ၣ် အထံၣ် 20 လီၤ. ဖဲအဘူးလိာ်သးဒီးတၢ်လီၢ်ဟီၣ်ဝဲဖဲန့ၣ်ဒီး က့ၤဖီၣ်ဒီးဝဲသဝီဖိခံဂၤဒီး က့ၤကွဲနုာ်ဝဲဆူအဝဲဒၣ်အစခါပူၤန့ၣ်မးနီၤ. ဒီးလၢဖဲမုၢ်နၤခီ 8 နၣ်ရံၣ် အမံးနံး 10 ဆၢကတီၢ်နီၤ တၢ်ဟဲခးဝဲအဝဲသ့ၣ်သုးကလၢၤတဲပၠးဝဲလူၤခးဝဲဒီးကျိအထံၣ် 20 ညါန့ၣ်လီၤ. ယကွဲးတၢ်ဃီမ့ၢ်ကမၣ်လံဃီန့ၣ် အိၣ်လၢဂီၤခီတဂၤတဲကွဲးဒီးလၢ တၢ်ခးဝဲဒၣ် တၢ်လူၤခးဝဲထံၣ် 20 န့ၣ် ဖဲမုၢ်နၤခီဒီး မုၢ်နၤခီဝဲဒီး ထံၣ် 20 ညါလီၤဒၣ် ပှၤခးတၢ်အသုးတဖၣ်န့ၣ်ဒၣ် 151 သုးရ့ၣ် တပ်မ 22 နီၤ သုးတီၤဖီလာ်တဖၣ်န့ၣ်လီၤ. မ့ၢ်ဝဲပှၤဘှီက့ၤကျိနီၤ တၢ်န့ၣ်အဝဲဒၣ်ကဲ အမရၢ်မးနီၤ အမရၢ်တၢ်လီၢ်မး ပှၤဘှီက့ၤကျိပှၤဟးဂီၤဝဲဒၣ်စခါဖျၢၣ်န့ၣ် ကန့ၣ်အဃိန့ၣ် ပှၤလဲၤလူၤဆှၣ်ကွၢ်ဒၣ် ပှၤလဲၤဃုသ့ၣ်ညါတၢ်နီၤ အကဘှီက့ၤကျိတၢ်လီၢ်နီၤန့ၣ် ပှၤကလဲၤတၢ်လီၤန့ၣ်မ့ၢ်ဘိဖဲန့ၣ် ကဲထီၣ်ကပိၢ်ထီၣ်ဖဲနီၤ တၢ်လီၢ်တီၤန့ၣ်ဒီးဘှီက့ၤကျိတၢ်လီၢ်န့ၣ် ဒီးအဝဲဒၣ် သုးတဖၣ်န့ၣ်ဒီး drone ဟဲဆီကွၢ်အီၤန့ၣ် သ့ၣ်ညါဝဲဒီးဒၣ် ပာ်လီၤပာ်ဝဲပှၤအိၣ်ခိးကွၢ်တၢ်က့ဘီမးနီၤ အဝဲဒၣ်သ့ၣ်ညါလၢပှၤဟဲဆှၣ်န့ၣ် အဝဲပာ်လီၤပာ်ဒီးက့ဘီဃီဒီး ဝဲဒၣ်ပာ်လီၤဝဲဒီးက့ဘီန့ၣ်လီၤ. သ့ၣ်ညါလၢပှၤဟဲဆီကွၢ်အီၤန့ၣ်မး ဟဲဆီကွၢ်လၢ drone ဖိန့ၣ် အဝဲပာ်လီၤပာ်ဒီးက့ဘီန့ၣ် အိၣ်ခိးကွၢ်ဝဲနီၤ အတၢ်ဟဲလီၤသ့ၣ်ညါဝဲဒီးခးဆိဝဲဝဲဒၣ်နီၤ မ့ၢ်တခးဆိဝဲဘၣ်ဒီး drone တၢ်လဲၤတၢၤလီၤန့ၣ်မ့ၢ်ပူၤဒၣ်ဝဲဒီး တဲပှၤအီသံးဖိ ဖါတံၢ်တဂၤန့ၣ် ဆံၣ်ဆါဝဲဖဲဘူးလိာ်သးဒီး တၢ်လီၢ်ဖဲန့ၣ်အဃိဒီး က့ၤဖီၣ်ဝဲန့ၣ်လီၤ. အထံၣ်ဝဲလၢပှၤတဂၤန့ၣ် ဖါတံၢ်တဂၤန့ၣ် အီသံးမ့ၢ်မူၤမးနီၤ အီသံးမ့ၢ်မူၤအဃိဒီး တသ့ၣ်ညါခိၣ်သ့ၣ်ညါခံဒီး အဝဲလဲၤဘူးဒီးသုးတၢ်လီၢ်ဖဲန့ၣ် အကပိာ်ကပၤဖဲန့ၣ် အဝဲဆံၣ်ဆါမးနီၤ ဘၣ်လၢဆံၣ်ဆါအခါဒီး တၢ်ကဲထီၣ်သးဘျီဒီး ပှၤဟဲထံၣ်အီၤလီၤ ပှၤဖီၣ်အီၤဒီးပှၤက့ၤကွဲဝဲနီၤ ဒီးလၢပှၤသးစၢ်ဖိတဂၤဃီဒီး လၢအစုလိၤန့ၣ် အတၢ်ဆဲးပာ်ဝဲဒီး ဒေါ်အောင်ဆန်းစုကြည် အဂီၤ တမ့ၢ်တၢ်ပာ်နီတမံၤနီၤ အိၣ်လီၤလၢအစုလိၤန့ၣ် အိၣ်ဒီး ဒေါ်အောင်ဆန်းစုကြည် အဂီၤလၢအဆဲးဝဲလၢ တဲထူမးနီၤ တဲထူလၢန့ၣ် အဝဲဆဲးဝဲအိၣ်လၢစုလိၤအဃိန့ၣ် က့ၤဖီၣ်လိာ်ဒီးပှၤဖိသၣ်ဖိတဂၤန့ၣ်နီၤ ပှၤသးစၢ်ဖိတဂၤန့ၣ်လီၤနီၤ က့ၤဖီၣ်ဃုာ်ဝဲန့ၣ်လီၤ စံးဝဲဒၣ်န့ၣ်လီၤနီၤ. ဒီးမုၢ်နၤခီအနၣ်ရံၣ် 10 အဆၢကတီၢ်န့ၣ် ဒီးလၢထံကျိနံၤတကပၤနာ်က့န့ၣ်ဒၣ် မ့ၣ်ပိၢ်ပိၢ်ထီၣ်ဝဲတဖျၢၣ်နီၤ မ့ၣ်ပိၢ်ပိၢ်ထီၣ်န့ၣ် တဲလၢအသးဘိမး အန့ၣ်တမ့ၢ်လၢဘၣ်တၢ်မ့ၢ် ကမၤဝဲလၢအပှၤပိၢ်ထီၣ်သီၣ်ယၤန့ၣ် မ့ၢ်ဘၣ်အိၣ်ဖးဒိၣ်လီၤညါနီၤ တၢ်အသးဘိလီၤ အကလုၢ်သီၣ်လီၤမး အဝဲဒၣ်ပိၢ်ထီၣ်ဝဲတဖျၢၣ်ဒီး ဒုၣ်ဒါသုးမီၤစိရိၤန့ၣ် ဒီးလီၤပံၤထံဃာ်ဝဲဒၣ်ကျဲ ဟးထီၣ်က့ၤလီၤဖဲန့ၣ်တကဖၣ်ဒီး လူၤသမံသမိးတၢ်လၢ အဒၣ်ဟီၣ်ကဝီၤနီၤ ကဝီၤဒ့ပူတဖၣ်န့ၣ်ဒီး လီၢ်ကဝီၤဖိတဂၤန့ၣ်ဒီး တဲပၠးဘၣ်ဝဲ အသိးန့ၣ်သ့ၣ်ညါဘၣ်န့ၣ်လီၤ. လၢထံကျိကၢၢ်နံၤလၢ ဃိၣ်ဒိၣ်ကျိနံၤထံးတဘၣ်လၢ ကနလါမးနီၤ ကနလါလၢနကပၤန့ၣ် တကလီၤဝဲလၢ စံယမံၤလီၤ တကလီၤဝဲကနလါလၢဃိၣ်ဒိၣ်ကျိနံၤထံး ဖံတၢ်တကပၤန့ၣ်နီၤ မ့ၣ်ပိၢ်ပိၢ်ဒီးဖဲန့ၣ်ဖျၢၣ်လီၤဒီး ပကလူၤဃု သံကွၢ်တၢ်ခွဲးခီၣ်တၢ်လၢကဝီၤဒ့ပူၤတမံၤန့ၣ် ကနလါစ့ၢ်ကီးန့ၣ် အကိးလၢ စံဒီမးနီၤ အဒၣ်ထံမိၢ်တြီၤ ရပ်ကွက်ဖဲန့ၣ် ရပ်ကွက် 10 ရပ်ကွက် 11 လၢညါယဘၣ်နီၤ ရပ်ကွက်န့ၣ် ယကိးတိၢ်နီၣ်တဘၣ်လၢၤဘၣ် မ့ၢ်ပလဲၤဘၣ် ပလဲၤဘၣ်ကါ ပလဲၤအိၣ်ဘၣ်ဖဲန့ၣ် ပလဲၤမံဘၣ်အီၣ်ဘၣ်ဖဲန့ၣ်ခဲလၢာ်လဲၣ် ဖးရပ်ကွက်တၢ်ကျါန့ၣ် တၢ်လၢကနလါန့ၣ် ကထီၣ်တၢ်ဖီခိၣ်ဒီးလၢ တဲန့ၣ်ဝဲယဲၢ်ဆံယီၤ အမဲာ်ညါလၢနပၤန့ၣ်ဒီး လၢညါပှၤ ဝဲ ပှၤလၢပသဝီလီၤက့ၤ ခိၣ်ပကဲထီၣ်လီၤက့ၤအိၣ်ဖဲန့ၣ် လီၤက့ၤအိၣ်ဖးအိၣ်ဖဲန့ၣ် ပသလံပာ်န့ၣ်နီၤ ပလဲၤဟးဘၣ်ဒီး ပမုၢ်တကိးကိးဂၤဒီး ပလဲၤကိးကွဲမံပှၤကွဲဟးပှၤ ပလဲၤအိၣ်ဖဲန့ၣ် လဲၤအီၣ်ဖဲန့ၣ် ပဟးဘၣ်သလံအဖးဝ့ၢ်ပူၤဒီး လၢညါညါဖိသၣ်ဂၤပလဲၤဘၣ်ခဲလၢာ်လဲၣ် ပသ့ၣ်ညါလၢဖးဝ့ၢ်ပူၤန့ၣ် တၢ်လီၢ်တၢ်ကျဲထီၣ်စု အဝဲဒၣ် ပြည်ထောင်စုကုန်း လၢစ့ၢ်နပၤန့ၣ် ဖးဝ့ၢ်န့ၣ် မုာ်ယဲန့ၣ် ဖးဝ့ၢ်န့ၣ် ကဆီန့ၣ် ဒ်သိးဝ့ၢ်လၢအဂၤဘၣ် ဖးဝ့ၢ်န့ၣ် အဘၣ်တလဲၤန့ၣ် အဝဲန့ၣ် အိၣ်သးလၢကိးခိၣ်ယဲနီၤ မူခိၣ်မ့ၢ်စူၤန့ၣ် ယွၤလီၤကွံာ်ကၠီ အအိၣ်တၢ်လီၢ်ဖုၣ်ကတၢၢ်ဖဲပတဲမုၢ်ကီၢ်ဒီး စံဒီရပ်ကွက်န့ၣ်မး ကနလါတၢ်ကျါန့ၣ် အဖုၣ်အီၤ တၢ်ကျါန့ၣ် မူခိၣ်မ့ၢ်စူၤန့ၣ် ထံထီၣ်ကဘၢဝဲဖု မ့မ့ၢ်လၢထီၣ်တၢ်ဖီခိၣ်လၢတၢ် ပြည်ထောင်စု န့ၣ် မုၢ်ရၣ် အိၣ်လၢတၢ်လူၢ်တၢ်ပျိခိၣ်မးနီၤ တၢ်မၤအိၣ်တၢ်ပျိခိၣ်ယလီၤ တၢ်နာ်လၢထံနီၤ မၤရ့မ့ၢ်ထံန့ၣ်ဒ် တဘီတကူန့ၣ်ဒ် ထံန့ၣ်အိၣ်လၢ အဝဲဒၣ် ထံ ထံကမျၢၢ်နီၤ ရေတွင်းန့ၣ် ရေတွင်းန့ၣ် အပျၢ် 70 80 လၢကယၤန့ၣ် ထံန့ၣ်အိၣ်လၢဖီလာ်န့ၣ် တကဲးလဲၣ် အနီၢ်ကီၢ်လီၤန့ၣ် လၢဝဲဒၣ် တဘီတကူဆၢထီၣ်န့ၣ် မ့ၢ်ခဲအံၤဘျီဒီး လဲၤထီၣ်လဲၤထီလံမး ထီၣ်တၢ်အိၣ်ဒီးမုၢ်ဖးဆါနၤလၢပှၤဒီးပှၤကစိာ်အိၣ်လၢစဲးမး မ့ၢ်လၢညါဒ်ပထုးလၢစုဒီး စိာ်ဒီးစဲး မ့မ့ၢ်စိာ်ဒီးစဲးဘၣ်ဒီး ထံနၢ်ပၤပၢ်နၤစိာ်ထီၣ်လၢ မုၢ်နၤလၢပှၤန့ၣ် စိာ်ထီၣ်လၢ ဃိၣ်လိာ်ကျိနၤန့ၣ် သ့ကလဲာ်မးနီၤ လၢညါန့ၣ် ဃိၣ်လိာ်ကျိန့ၣ် စိာ်ဒီးစိာ်ဝဲမး စိာ်ဝဲဒၣ်က့န့ၣ် အတၢ်တနၢၤဘၣ်နီၤ ဖးဝ့ၢ်ဝဲန့ၣ် မုၢ်ဖးဝ့ၢ်န့ၣ် ဝ့ၢ်ဖးမုၢ်ညါ ကျိမိၢ်က့မိၢ်ယ့ၢ်ဒီး နအိၣ်မုာ် ဖးဝ့ၢ်န့ၣ် တၢ်မၤလၢမၤအီၣ်ဆၣ်ဒီး အတညီဘၣ် နလဲၤအိၣ်ညီညီဝဲန့ၣ် တၢ်လၢခူလၢပှဲၤနသ့ၣ်ညါတၢ်နီတမံၤဘၣ် တမ့ၢ်တၢ်ဂ့ၤဘၣ်နီၤ အဝဲန့ၣ် ဘၣ်ဃးလၢတၢ်ကစီၣ်တခါ ဘၣ်ဃးလၢဖးဝ့ၢ်နီၤ ဖးဝ့ၢ်ပှၤလၢ ဆှၣ်ကွၢ်ဒီး drone န့ၣ် ပှၤကလဲၤတၢၤလီၤသုးစခါတၢ်လီၢ်ဒီးလၢအတ့ကျိအလီၢ်န့ၣ် အဘှီက့ၤကျိအလီၢ် တ့ကျိတမ့ၢ်ဘၣ်နီၤ လၢနပြုပြင်ရေးမးနီၤ ဘှီကျိန့ၣ် အမရၢမးနီၤ မ့ၢ်ပှၤကညီကိးလၢ KE အမရၢတကျါန့ၣ် လဲၤဆှၣ်ဝဲန့ၣ် တၢၤလီၤဝဲ ဘိတချုးဘၣ်နီၤ တၢ်ကစီၣ်ကကျဲ စိတ်ဝင်စားဝဲနီၤ တဝဲဒၣ်ကရင်ပြည်နယ် တၢ်ဟူးတၢ်ဂဲၤန့ၣ် အိၣ်ကလဲၣ်ဝဲမး ဟူးဝဲထဲ အလှုပ်ရှားမှု အိၣ်ဆံးအါလံန့ၣ် ပှၤလူၤဆှၣ်ကွၢ်ဒီးသ့ၣ်ညါဘၣ် အဝဲန့ၣ်ပျံၤ အဝဲသ့ၣ်န့ၣ်သ့ၣ်ညါဘၣ်လဲၣ် ပှၤဘၣ်ဃးလၢ drone န့ၣ်ပျံၤအဃိန့ၣ် အဝဲန့ၣ် အအိၣ်ပလီၢ်ဘၣ်သးနီၤ တၢ်လီၢ်ကိးတီၤဒဲး အမ့ၢ်သ့ၣ်ညါန့ၣ် မ့ၢ်တသင်္ကာဘၣ်န့ၣ် မ့ၢ်အလဲၤအတလဲၤထံၣ်ဒီးတသင်္ကာဘၣ်ဒီး အဝဲခးလိာ်ဝဲဒ်န့ၣ်ဘျီ တဲဝဲလၢ drone ကွၢ် မ့ၢ်အမ့ၢ်မ့ၢ်သ့ဒ်န့ၣ် ပတထံၣ်နီၤ drone မျိုးန့ၣ် ယူၤနနၢ်ဟူဘၣ် မုၢ်နၤခီန့ၣ် မုၢ်နၤခီန့ၣ်ကနၢ်ဟူဘၣ် မ့ၢ်မုၢ်ဆါခီန့ၣ် နပာ်သူၣ်ပာ်သးနၢ်ဟူဘၣ် ဒီးဆံးဆံးဖိဒီး နကွၢ်ဝဲနသ့ၣ်ညါဘၣ် ဆံးဆံးဖိဒီး နဆိကမိၣ်လၢထိၣ် ယူၤလဲၣ် လဲၤထီၣ်မုၢ်ယဲန့ၣ် နဲသိလီၤလံာ်ပီၤတ့ဒွဲၣ်တနဲဘၣ်ဂီၢ်နီၤ အဝဲန့ၣ်မ့ၢ်ဝဲဒၣ်လၢ တၢ်ကစီၣ်လၢကညီကီၢ်စဲၣ်တၢ်ကစီၣ်တထံၣ်လီၤဒီးလၢ ပလဲၤဝဲ လၢရခၢၣ်ကီၢ်စဲၣ် ရခၢၣ်ကီၢ်စဲၣ်မ့ၢ်နီၤ ဆီကီၢ်စဲၣ်နီၤ တၢ်ဒုးကဲထီၣ်ဝဲဖဲန့ၣ်ဒီး အ့ၣ်သုးလဲၤထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤစခါတဖျၢၣ်လံနီၤ အတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးတနံၤညါအံၤ စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ဘၣ်ယတၢ်ကစီၣ်အံၤန့ၣ်နီၤ အိၣ်ဆူၣ်လၢကီမၤန့ၢ်အီၤကဲ ပူၤဒုၣ်ပူၤဒါ ကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.